အိၣ်ဆူၣ်လၢ်ကီၤတဂၢၢ်လီၤ တၢ်ကုၢ်ကုၢ် channel ကိးဂၤဒဲး, ယအဲၣ်ဒိးတဲတၢ်နီတစဲးဖိ, တၢ်လၢယကတဲအခါအံၤန့ၣ် အဝဲဘၣ်ထွဲဝဲလိာ်သးဒီး ကီၢ်သူလ့ၤသုးမုၢ်ဒိၣ် KTLA လၢ သုးခိၣ်စီၤနၢၤဒါ ဒုးအိၣ်ထီၣ်ဝဲဒၣ်တဒူၣ်န့ၣ်လီၤ. တၢ်လၢ သုးခိၣ်စီၤနၢၤဒါ ဒုးအိၣ်ထီၣ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်တဒူၣ်အံၤန့ၣ် ပကနၢ်ဟူဘၣ်ဝဲဒၣ်လၢကလံၤကျါကလီကျါန့ၣ်လီၤ, လၢတၢ်ဂုာ်ကျဲးစၢးမၤလီၤမၢ်ကွံာ်အီၤ ဘၣ်မနုၤအဃိလၢတၢ်ကဘၣ်ဂုာ်ကျဲးစၢးမၤလီၤမၢ်ကွံာ်အသုန့ၣ်လဲၣ်. တၢ်လၢသုးခိၣ်စီၤနၢၤဒါဒုးအိၣ်ထီၣ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အံၤန့ၣ် တမ့ၢ်လၢ သုးခိၣ်စီၤနၢၤဒါ ဒုးအိၣ်ထီၣ်ဝဲဒၣ်လၢအကျိၤအကျဲ ကရၢကရိထီၣ်ဝဲဒၣ်လၢအကျိၤအကျဲ ဒီးအသီသီသီဝဲဒဲအသီဆံးဆိကိၢ်ကိၢ်လၢၤလၢၤန့ၣ် တမ့ၢ်ဘၣ်. တၢ်လၢ KTLA ကီၢ်သူလ့ၤသုးမုၢ်ဒိၣ်န့ၣ် အဝဲအိၣ်ပာ်လၢထးလံ, အိၣ်ပာ်လၢမထုမရူလၢ မိၢ်လၢ် မိၢ်ကၠိပၢ်ဃၣ်လံ, လၢ KNU ဟဲကဲထီၣ်သးအခါန့ၣ်လံ. ကီၢ်သူလ့ၤသုးမုၢ်ဒိၣ်န့ၣ် အအိၣ်ပာ်လၢန့ၣ်လံ. ဒီးတၢ်လၢသုးခိၣ်စီၤနၢၤဒါ အဝဲဒုးအိၣ်ထီၣ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အံၤန့ၣ် အခီပညီန့ၣ် ပဖံပဖု ပမိၢ်ပပၢ် ပှၤသူၣ်က့သးပှၢ်လၢအလဲၤပူၤကွံာ် အစိၤဒီးအစိၤ အဃၣ်ဒီးအဃၣ် အစုလီၢ်ခီၣ်ခိၣ်သ့ၣ်မတၤတဖၣ်န့ၣ် အလီၢ်လံၤလီၢ်ဃး အထီၣ်အ့ၣ်ထီၣ်ဘှဲၣ် အဘၣ်အၢဘၣ်သီ အတဖျါလၢၤဘၣ်. ပှၤတထံၣ်ကၠိဝဲဒၣ်လၢၤဘၣ်. ပှၤတသ့ၣ်ညါနၢ်ဟူပိာ်ထွဲဝဲဒၣ်အခံလၢၤဘၣ်. ဒ်သိးလၢပှၤကထံၣ်ကၠိဝဲဒၣ်, ဒ်သိးလၢပှၤကသ့ၣ်ညါနၢ်ဟူပိာ်ထွဲဝဲဒၣ်အခံန့ၣ်ဒီး သုးခိၣ်စီၤနၢၤဒါန့ၣ် ကျဲးစၢးဒုးအိၣ်ထီၣ်ဝဲဒၣ် KTLA န့ၣ်လီၤ. တၢ်လၢသုးခိၣ်စီၤနၢၤဒါ ဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်အံၤန့ၣ် အခီပညီန့ၣ် တၢ်လၢအလီၤဘျၢသ့ၣ်မတၤတဖၣ်န့ၣ် အဝဲထုးဖျါထီၣ်ဝဲဒၣ်, တၢ်လၢအဘၣ်အၢဘၣ်သီသ့ၣ်မတၤတဖၣ်န့ၣ် အဝဲသ့တ့ၢ်ကၠီဝဲဒၣ်, တၢ်လၢအိၣ်ဒီးအဃံၣ်အဃိးသ့ၣ်မတၤတကျါန့ၣ် အဝဲထုးကၠီကွံာ်ဝဲဒၣ်. ပှၤတထံၣ်ဝဲဘၣ် ဒ်သိးလၢပှၤကထံၣ်ဝဲ, ပှၤတသ့ၣ်ညါဝဲဘၣ် ဒ်သိးလၢပှၤကသ့ၣ်ညါဝဲ, ပှၤကွၢ်ဝဲတဖျါဘၣ် ဒ်သိးလၢပှၤကထံၣ်ကၠိဝဲ. တၢ်လၢသုးခိၣ်စီၤနၢၤဒါဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA န့ၣ် အခီပညီဒ်န့ၣ် တမ့ၢ်လၢ သုးခိၣ်စီၤနၢၤဒါဒုးအိၣ်ထီၣ်ဝဲဒၣ်အကျိၤအကျဲ ဒီးကရၢကရိထီၣ်ဝဲဒၣ်လၢ အတၢ်ဘၣ်သး လၢအနီၢ်ကစၢ်တဂၤ အတၢ်ဖံးတၢ်မၤန့ၣ် တမ့ၢ်ဘၣ်. ဒီးတၢ်လၢသုးခိၣ်စီၤနၢၤဒါဒုးအိၣ်ထီၣ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်န့ၣ် တမ့ၢ်စ့ၢ်ကီးလၢအကက့ၤထီကဒါဝဲဒၣ်ကရၢမိၢ်ပှၢ်န့ၣ်ဘၣ်. ဘၣ်မနုၤအဃိလၢတၢ်ကဘၣ်ဂ့ၤကျဲးစၢးမၤလီၤမၢ်ကွံာ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA လၢ သုးခိၣ်စီၤနၢၤဒါဒုးအိၣ်ထီၣ်ဝဲဒၣ်တဖုအံၤန့ၣ်လဲၣ်. နသုသ့ၣ်ညါ မ့ၢ်လၢယတဂၤတၢ်ဆိကမိၣ်န့ၣ် တၢ်လၢ တၢ်ဂုာ်ကျဲးစၢးမၤလီၤမၢ်ကွံာ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်လၢသုးခိၣ်စီၤနၢၤဒါ ဒုးအိၣ်ထီၣ်ဝဲဒၣ်တဒူၣ်အံၤန့ၣ် လၢတၢ်ဃုကျိၣ်ဃုစ့ လၢတၢ်ဃုအီၣ်ဃးအဃိ လၢတၢ်ဃုကျိၣ်ဃုစ့အဂ့ၢ်ဒ်လဲၣ်. နသုသ့ၣ်ညါ, နသုကွၢ်ကၠိဖျါ, နသုကွၢ်ကၠိမ့ၢ်တဖျါဘၣ်န့ၣ် ကွၢ်ကၠိပၠးယခံ, ယကတူၢ်ဖျိန့ၢ်နသုတၢ်ပူၤနီတစူၢ်, ကွၢ်ကၠိပၠးယခံ, ဒ်သိးလၢယထံၣ်ကၠိန့ၣ် ပကဘၣ်ကွၢ်စးထီၣ်လၢအခီၣ်ထံး, တချုးလၢသုးခိၣ်စီၤနၢၤဒါ တဒုးအိၣ်ထီၣ်ဝဲဒၣ် KTLA ဒံးဘၣ်အခါန့ၣ်, သုးခိၣ်စီၤနၢၤဒါန့ၣ် အဝဲအိၣ်အလီၢ်အကျဲဖဲလဲၣ်. အသီခါဖဲန့ၣ် သုးခိၣ်စီၤနၢၤဒါန့ၣ် အအိၣ်ဝဲဒၣ်လၢ KNDO ကညီဒီကလုာ်ဂၢၤသးကရၢ အတၢ်ပၢတၢ်ပြးလီၤ. ဒီးတၢ်ဆၢကတီၢ်ခါဖဲဖဲန့ၣ်ဒီး ကညီဒီကလုာ်ဂၢၤသးကရၢန့ၣ် အသ့ၣ်ဖိသုးဖိသ့ၣ်မတၤတဖၣ်န့ၣ် ဖီၣ်န့ၢ်ဝဲဒၣ်ပြးယီၢ်အပှၤအဂၤ 20 ဒီး 22 ဂၤခွါ, ဒီးမၤသံကွံာ်ဝဲဒၣ်. ဒီးဘၣ်မနုၤအဃိလၢအသုကဘၣ်ဖီၣ်န့ၢ်ဝဲဒၣ် ပြးယီၢ်အဂၤ 20 ဘျဲၣ်ဒီး အသုကဘၣ်မၤသံကွံာ်ဝဲဒၣ်န့ၣ်လဲၣ်. တၢ်လၢအသုမၤသံကွံာ်ဝဲဒၣ်န့ၣ် ခီဖျိသးလၢ ပြးယီၢ်သ့ၣ်မတၤတကျါန့ၣ် အဟဲဝဲနုာ်လီၤဝဲဒၣ်လၢပှၤကညီအတၢ်လီၢ်တၢ်ကျဲလၢ အတဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်တၢ်ပျဲလၢပှၤကညီအအိၣ်ဘၣ်. ဒီးအဟဲခူၣ်ကျဲ, ဟဲခူၣ်ဝဲဒၣ် ကျဲမုၢ်ကျဲဘိသ့ၣ်မတၤတဖၣ်န့ၣ် လၢပှၤကညီအတၢ်လီၢ်တၢ်ကျဲ. အဃိန့ၣ်ဒီး အသုတပာ်လုၢ်ပာ်ပှ့ၤဝဲဒၣ်ပှၤကညီနီတမံၤမံၤဘၣ်. ပှၤကညီတဲသုဒီးအသုတကနၣ်ဘၣ်. အသုလဲၤဝဲဒၣ်ဒ်သိးလၢအသုတနၢ်ဟူဝဲဒၣ်ဘၣ်အကျိၤအကျဲဒဲး. အဃိန့ၣ်ဒီး တၢ်ဖီၣ်န့ၢ်အသု တၢ်မၤသံကွံာ်ဝဲဒၣ်အဂၤ 20 ဘျဲၣ်န့ၣ်လီၤ. ဒီးပှၤအဂၤ 20 ဘျဲၣ်န့ၣ် အတမ့ၢ်ပှၤကညီဘၣ်. ဒီးဘၣ်မနုၤအဃိလၢအဝဲဟဲဝဲနုာ်လီၤလၢပှၤကညီအတၢ်လီၢ်တၢ်ကျဲသ့လဲၣ်. တၢ်လၢအဝဲဟဲဝဲနုာ်လီၤဝဲဒၣ်လၢပှၤကညီအတၢ်လီၢ်တၢ်ကျဲသ့န့ၣ် ပှၤကညီမ့ၢ်တဟ့ၣ်ဒုးအသုတၢ်ခွဲးတၢ်ယာ်ဘၣ်, ပှၤကညီမ့ၢ်တဟ့ၣ်ဒုးအသုတၢ်ပျဲဘၣ်, ပှၤကညီမ့ၢ်တအိၣ်ဃူနီၣ်န့ၢ်အသုကျဲဘၣ်န့ၣ် အသုဟဲဝဲနုာ်လီၤတသ့, အသုဟဲဝဲနုာ်လီၤတသ့ဘၣ်. ဒီးမတၤတဂၤလဲၤဟ့ၣ်အသုတၢ်ပျဲ, မတၤတဂၤလဲၤဟ့ၣ်အသုတၢ်ခွဲးတၢ်ယာ်. ပှၤလၢဟ့ၣ်အသုတၢ်ပျဲသ့ၣ်မတၤတဖၣ်န့ၣ် ပှၤလၢအိၣ်ဒီးတၢ်စိတၢ်ကမီၤ, ပှၤလၢအိၣ်ဒီးအလီၢ်အလၤ, ပှၤလၢအိၣ်ဒီးအပတီၢ်သ့ၣ်မတၤတကျါန့ၣ် အဝဲဟ့ၣ်ဝဲဒၣ်ပယီၤသ့ၣ်မတၤတကျါန့ၣ် လၢဟဲဝဲနုာ်လီၤဝဲဒၣ်လၢပှၤကညီအတၢ်လီၢ်တၢ်ကျဲ, လၢဟဲခူၣ်ကျဲမုၢ်ကျဲဘိသ့, လၢဟဲမၤကိၢ်မၤဂီၤ ဟဲမၤပျံၤမၤဖုး, ဟဲမၤသံမၤဆါ ဟဲမၤကီမၤခဲဝဲဒၣ်ပှၤကညီဖိသ့ၣ်မတၤတဖၣ်န့ၣ် ဒီးလၢပှၤကညီသုးမုၢ်ဒိၣ်သ့ၣ်မတၤတဖၣ်န့ၣ် လၢတနံၤ မၤစံၣ်စိၤမၤကီမၤခဲ မၤပျံၤမၤဖုးဘၣ်ပယီၤသ့ၣ်မတၤတဖၣ်န့ၣ် နီတမံၤဘၣ်. ပှၤကညီလၢအကဲခိၣ်ကဲနၢ်သ့ၣ်မတၤတကျါန့ၣ် အဝဲလဲၤအၢၣ်လိာ်သးအီလိာ်သးဒီးပယီၤအခိၣ်အနၢ်န့ၣ်ဒ်န့ၣ်. အဃိန့ၣ်ဒီး တုၤလၢပှၤကညီအကဲခိၣ်ကဲနၢ်သ့ၣ်မတၤတဖၣ်န့ၣ် အဝဲလဲၤအၢၣ်လိာ်သးဒီး ပယီၤဒ်န့ၣ်ဘျီန့ၣ်ဒီး ပယီၤဖိသ့ၣ်မတၤတကျါန့ၣ် ဟဲဝဲနုာ်လီၤဝဲဒၣ်လၢပှၤကညီအတၢ်လီၢ်တၢ်ကျဲသ့လီၤ. နသုနီၣ်ဘၣ်ဒံးဧါ, ဖဲနီၢ်နီၢ်မုၢ်နီၢ် တၢ်မၤသံကွံာ်အီၤအခါန့ၣ် လၢတၢ်ဂ့ၢ်တၢ်ကျိၤ တၢ်ဘၣ်ဒိဘၣ်ထံး လၢတၢ်တသ့ၣ်ညါဝဲဒၣ်ခီၣ်ထံးခီၣ်ဘိ တၢ်ကမၣ်တအိၣ်နီတမံၤမံၤဘၣ် တၢ်ကဘၣ်မၤသံကွံာ်အီၤန့ၣ် လၢပှၤကညီကဲခိၣ်ကဲနၢ် KNU ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်မတၤတဖၣ်န့ၣ် လၢတဟံးန့ၢ်ဝဲဒၣ်အဂ့ၢ်အဝီနီတမံၤမံၤဘၣ်န့ၣ် နသုဆိကမိၣ်ဝဲဒၣ်အီၤ လၢမတၤဒုးအဃိလဲၣ်. လၢပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် အသုဟ့ၣ်ဝဲဒၣ်ပယီၤသ့ၣ်မတၤတကျါန့ၣ် တၢ်ပျဲလၢ ဟဲဝဲနုာ်လီၤအိၣ်ဝဲဒၣ်လၢပှၤကညီအတၢ်လီၢ်တၢ်ကျဲသ့, လၢဟဲခူၣ်ကျဲမုၢ်ကျဲဘိသ့, လၢဟဲမၤပျံၤမၤဖုး ဟဲမၤသံမၤဆါ ဟဲမၤကီမၤခဲ ဟဲမၤသရီသပၤဝဲဒၣ်ပှၤကညီဖိသ့အဃိန့ၣ်ဒီး ပယီၤန့ၣ်ဟဲဝဲနုာ်လီၤ. ဒီးလၢပယီၤဟဲဝဲနုာ်လီၤန့ၣ်ဒီး ပှၤကညီသုးမုၢ်ဒိၣ် KNLA ကီၢ်သူလ့ၤသုးမုၢ်ဒိၣ်သ့ၣ်မတၤတကျါန့ၣ် လၢအသုကမၤကီမၤခဲ လၢအသုကဒီသဒၢဝဲဒၣ်အပှၤကမျၢၢ်ဖိန့ၣ် လ့ၤတက့ၢ်အသုတၢ်ခွဲးတၢ်ယာ်တအိၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် ခီဖျိသးလၢပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် အဝဲဆါကွံာ်ဝဲဒၣ်အတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ်လံ. အဝဲဆါကွံာ်ဝဲဒၣ်လၢာ်လံ. လၢအဝဲဆါကွံာ်ဝဲဒၣ်န့ၣ်ဒီး ကဲထီၣ်ဝဲဒၣ်ပယီၤအတၢ်လီၢ်တၢ်ကျဲလံ. ကဲထီၣ်ဝဲဒၣ်ပယီၤအတၢ်လီၢ်တၢ်ကျဲဘၣ်ဒီး ပယီၤကလဲၤဘၣ်သးဖဲလဲၣ်ဒီးလဲၤဝဲ, ပယီၤကက့ၤဘၣ်သးဖဲလဲၣ်ဒီးက့ၤဝဲ. သုနၢ်ပၢၢ်ဧါ. အဃိန့ၣ် တုၤလၢ ကညီဂၢၤသးကရၢ ဖီၣ်န့ၢ်ဝဲဒၣ်ပယီၤအပှၤအဂၤ 20 ဘျဲၣ်လၢအမၤသံဖျိးက့ၤဝဲဒၣ် ဝံၤအလီၢ်ခံန့ၣ်ဒီး ပယီၤန့ၣ် အတၢ်ကၠူအီၤနာ်အီၤဝဲဒၣ် ပှၤကညီအကဲခိၣ်ကဲနၢ်သ့ၣ်မတၤတဖၣ်န့ၣ် တအိၣ်လၢၤဘၣ်. ဒီးလၢတၢ်ကၠူအီၤနာ်အီၤဝဲဒၣ်အသုတအိၣ်လၢၤဘၣ်ဘျီန့ၣ်ဒီး နသုဆိကမိၣ်ဝဲဒၣ်အီၤ အသုကလဲၤ ဃုန့ၢ်ကျိၣ်ဃုန့ၢ်စ့လၢပယီၤအအိၣ်န့ၣ် အသုဃုန့ၢ်ကျိၣ်ဃုန့ၢ်စ့ကသ့ဒံးဧါ. ဃုန့ၢ်ကျိၣ်ဃုန့ၢ်စ့တသ့လၢၤဘၣ်. လၢညါခါန့ၣ်ဒီး လဲၤအၢၣ်လိာ်သးအီလိာ်သးဒီးပယီၤ, နသုဟဲလၢယတၢ်လီၢ်တၢ်ကျဲန့ၣ် ယသံၣ်ဖိယသံးဖိယခ့ယပှၢ်ယဖိယလံၤသ့ၣ်မတၤတဖၣ်န့ၣ် အတမၤကီမၤခဲနသုတၢ်နီတမံၤမံၤဘၣ်. နသုကလဲၤဘၣ်သးဖဲလဲၣ်လဲၣ်, နသုကအီၣ်ဘၣ်သးမနုၤလဲၣ်ဒီးအီၣ်, ပှၤဘုၣ်လီၤဆီ ပှၤဘုၣ်လီၤထိး ပှၤသူၣ်အီၣ်တၢ်ဒိးတၢ်လၣ်, နသုမၤန့ၢ်အီၣ် နသုဟံးအီၣ်, ပှၤတမၤကီဘၣ်ခဲနသုတၢ်မံၤမံၤဘၣ်. န့ၣ် အဝဲလဲၤအၢၣ်လိာ်သးဒီးပယီၤဒ်န့ၣ် တုၤလၢမုၢ်တနံၤ တၢ်မၤသံဖျိးက့ၤဝဲဒၣ် ပယီၤအပှၤအဂၤ 20 ဘျဲၣ်န့ၣ်ဘျီဒီး ပယီၤအတၢ်ကၠူအီၤနာ်အီၤဝဲဒၣ် အဝဲ ပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် တအိၣ်လၢၤဘၣ်. တအိၣ်လၢၤဘၣ်ဘျီန့ၣ်ဒီး အသုန့ၣ်ဒီး တဒိးန့ၢ်ဘၣ်က့ၤကျိၣ် တဒိးန့ၢ်ဘၣ်က့ၤစ့လၢၤဘၣ်. ဖဲတၢ်မၤသံဖျိးက့ၤဝဲဒၣ် ပယီၤအဂၤ 20 ဘျဲၣ်န့ၣ်ဒီး တထံၣ်ဃီတၢ်ထံၣ်န့ၢ်ဝဲဒၣ်လၢ သုးခိၣ်စီၤနဒါအတၢ်ကမၣ်န့ၣ်လီၤ. ခီဖျိသးလၢ အသီခါဖဲန့ၣ် သုးခိၣ်စီၤနဒါန့ၣ် အကဲဝဲဒၣ်ကညီဒီကလုာ်ဂၢၤသးကရၢ အကဘၣ်ပၢကဘၣ်ပြးဝဲဒၣ် ဒီးပှၤထံၣ်န့ၢ်ဝဲဒၣ် သုးခိၣ်စီၤနဒါအတၢ်ကမၣ်, ပှၤထံၣ်န့ၢ်ဝဲဒၣ်သုးခိၣ်စီၤနဒါအတၢ်ကမၣ် ဘျီန့ၣ်ဒီး သုးခိၣ်စီၤနဒါန့ၣ် ကဘၣ်လဲၤထီၣ်ဝဲဒၣ်တၢ်မိၣ်တၢ်ရၢ် လၢလီၢ်ခၢၣ်သးန့ၣ်, သုးခိၣ်စီၤနဒါလဲၤထီၣ်ဝဲဒၣ်တၢ်မိၣ်တၢ်ရၢ်လၢလီၢ်ခၢၣ်သးဘျီန့ၣ်န့ၣ် ဒီးပှၤကဟံးန့ၢ်ဝဲဒၣ်သုးခိၣ်စီၤနဒါအဂ့ၢ်အဝီဒ်န့ၣ် မ့တမ့ၢ်ဘၣ်ဒီးကဘၣ်လီၤလၢဃိာ်ပူၤကြီပူၤ, တုၤန့ၣ်လၢဘၣ်ကၢ်သၢ, တၢ်န့ၣ်ပတသ့ၣ်ညါယဲဘၣ်. တုၤလၢန့ၣ်ဘျီ ပှၤကဟံးန့ၢ်ဝဲဒၣ်သုးခိၣ်စီၤနဒါအဂ့ၢ်အဝီန့ၣ်ဒီး သုးခိၣ်စီၤနဒါထံၣ်ဝဲဒၣ် အသုတၢ်ဖံးတၢ်မၤတခါအံၤဒီး တမ့ၢ်လၢၤဘၣ်. လဲၤလၢချၢလံ, တအိၣ်လၢချၢပူၤလၢၤဘၣ်. တဘၣ်လၢကျဲပူၤလၢၤဘၣ်, လဲၤလၢကျဲချၢလံ. အဃိန့ၣ်ဒီး သုးခိၣ်စီၤနဒါန့ၣ် တတူၢ်လိာ်ဝဲဒၣ်အတၢ်ကမၣ်ဘၣ်. တုၤလၢသုးခိၣ်စီၤနဒါတတူၢ်လိာ်ဝဲဒၣ်အတၢ်ကမၣ်လၢၤဘၣ်ဘျီန့ၣ်ဒီး တၢ်ထူးဖျိးထီၣ်ကွံာ်သုးခိၣ်စီၤနဒါလၢ ကညီဒီကလုာ်ဂၢၤသးကရၢအတၢ်ပၢတၢ်ပြးအပူၤန့ၣ်လီၤ. ဝံၤဘျီ သုးခိၣ်စီၤနဒါန့ၣ် ကရၢကရိဒုးအိၣ်ထီၣ်ဝဲဒၣ် KTLA န့ၣ်လီၤ. ဒီးတၢ်လၢ KTLA အဝဲအိၣ်ထီၣ်အံၤန့ၣ် တမ့ၢ်လၢ KTLA န့ၣ် ကက့ၤထီကဒါဝဲဒၣ်ကရၢမိၢ်ပှၢ်န့ၣ်ဘၣ်. တၢ်လၢ KTLA အိၣ်ထီၣ်အံၤန့ၣ် KTLA အတၢ်ပညိၣ်အတၢ်တိာ်ပာ်အတၢ်ကွၢ်ကၠိန့ၣ် ဒ်သိးလၢ ပကတုၤဆူပတၢ်မၤနၢၤဖီတၢၣ်, ဒီးဒ်သိးလၢ ပပှၤကလုာ်တၢ်မိၣ်န့ၢ်သးလီ အဘူၣ်အတီၢ်ကလၢထီၣ်ပှဲၤထီၣ်န့ၣ်ဒီး KTLA န့ၣ် ကြၢးစၢးမၤဝဲဒၣ် ဒ်သိးလၢပကအိၣ်ဒီးနီၢ်ကစၢ်တၢ်ပၢလီၤသး, ဒ်သိးလၢပကအိၣ်ဒီးတၢ်ခွဲးတၢ်ယာ် တၢ်ထဲသိးတုၤသိးန့ၣ်ဒီး KTLA န့ၣ် ကျဲးစၢးမၤဝဲဒၣ်. ဘၣ်မနုၤအဃိလၢတၢ်ကဘၣ်ဂ့ၤကျဲးစၢးမၤလီၤမၢ်ဝဲဒၣ် KTLA န့ၣ်လဲၣ်. တၢ်န့ၣ် လၢတၢ်ဃုကျိၣ်ဃုစ့အဃိ, လၢသုးခိၣ်စီၤနဒါဒုးအိၣ်ထီၣ်ဝဲဒၣ် KTLA န့ၣ် လၢအဝဲဒုးလိာ်သးဒီးပယီၤ အဝဲခးလိာ်သးဒီးပယီၤအံၤန့ၣ်ဒီး လၢပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် လၢအသုကလဲၤဃုကျိၣ်ဃုလဲၤဃုစ့ လၢပယီၤအအိၣ်န့ၣ် လဲၤဃုဝဲဒၣ်တသ့လၢၤဘၣ်. တၢ်န့ၣ်အဃိန့ၣ် ဒ်သိးလၢအလဲၤဃုဝဲဒၣ်ကသ့, ဒ်သိးလၢအကဒိးနံၤဘၣ်ကျိၣ်ကဒိးနံၤဘၣ်စ့, ဒ်သိးလၢအကဆါအီၣ်က့ၤကစၢၢ်ကလိအထံကျိနိကျိအသ့ၣ်အဝၣ် အဟီၣ်ခိၣ်ကပ့ၤအတၢ်လီၢ်တၢ်ကျဲ သ့ၣ်မတၤတဖၣ်န့ၣ် ကသ့အဂီၢ်အသိးန့ၣ်ဒီး အသုကဘၣ်ဂ့ၤကျဲးစၢးမၤလီၤမၢ်ကွံာ်ဝဲဒၣ် KTLA န့ၣ်လီၤ. မ့ၢ်လၢယတဂၤတၢ်ထံၣ်ကၠိ, လၢယတဂၤတၢ်ဆိကမိၣ်န့ၣ်, မ့ၢ်လၢနသုတၢ်ထံၣ်ကၠိ, လၢနသုတၢ်ဆိကမိၣ်န့ၣ်ဒီး လၢမတၤဒုတၢ်ဂ့ၢ်လဲၣ်. ဘၣ်မနုၤအဃိလၢတၢ်ကဘၣ်ဂ့ၤကျဲးစၢးမၤလီၤမၢ်ဝဲဒၣ် KTLA န့ၣ်လဲၣ်. မ့မ့ၢ်ဒ်သိးလၢအသုကတဲဝဲဒၣ် တၢ်လၢအသုကမၤလီၤမၢ်ကွံာ်ဝဲဒၣ် KTLA န့ၣ် ဝံၤဘျီဒီး ပကဟဲက့ၤပာ်ဖှိၣ်ထီၣ်က့ၤပသး ပကကဲက့ၤဝဲဒၣ် KNLA ခီၣ်သူလ့ၤသုးမုၢ်ဒိၣ်ဒ်သိးလၢညါ ပဖံပဖုသူၣ်ထီၣ်န့ၢ်ပှၤန့ၣ် ဝံၤဘျီန့ၣ်ဒီး ပကဒုးန့ၢ်ထံ ပကဒုးန့ၢ်ကီၢ်, အသုမ့ၢ်ပာ်သးဒ်န့ၣ် အခဲအံၤန့ၣ် KTLA လၢ သုးခိၣ်စီၤနဒါ ဒုးအိၣ်ထီၣ်ဝဲဒၣ်တဖုအံၤန့ၣ် မ့ၢ်အမၤမနုၤလဲၣ်. မ့ၢ်အလဲၤဖီၣ်လီၤစုမၤသကိးတၢ်ဒီးပယီၤဃီဧါ. မ့ၢ်အဝဲမၤတၢ်ဒ်သိးလၢ PC အတၢ်ဖံးတၢ်မၤန့ၣ်ဧါ. မ့ၢ်အဝဲမၤတၢ်ဒ်သိးလၢ DKBA ကျိၣ်ထူဘီအတၢ်ဖံးတၢ်မၤန့ၣ်ဧါ. မ့တမ့ၢ်ဘၣ်ဃီဒီး အဝဲလဲၤဖံးန့ၢ်မၤန့ၢ်ဝဲဒၣ်ပယီၤအတၢ်ဖံးတၢ်မၤဒ်သိးလၢ BGF သုးခိးကီၢ်ဆၢန့ၣ်ခီဧါ. အတမ့ၢ်ဒီး တၢ်လၢ KTLA သုးခိၣ်စီၤနဒါဒုးအိၣ်ထီၣ်ဝဲဒၣ်တဖုအံၤန့ၣ် အဒုးပယီၤ အခးပယီၤလီၤ. အသုမ့ၢ်ဆိကမိၣ်ဝဲဒၣ် အသုကမၤလီၤမၢ်ကွံာ်ဝဲဒၣ် KTLA ဝံၤဘျီ ကပာ်ဖှိၣ်ထီၣ်က့ၤသး ကကဲက့ၤဝဲဒၣ် KNLA ကီၢ်သူလ့ၤသုးမုၢ်ဒိၣ် တဒူၣ်ဃီတထၢဃီဝံၤဘျီဒီး ပကဒုးန့ၢ်ထံ ပကဒုးန့ၢ်ကီၢ်န့ၣ် ဒ်သိးလၢ KTLA လၢ သုးခိၣ်စီၤနဒါဒုးအိၣ်ထီၣ်ဝဲဒၣ်အခဲအံၤတဖုန့ၣ် အဖံးအမၤဝဲဒၣ်အခါအံၤန့ၣ် အသုစ့ၢ်ကီးအသုမ့ၢ်ဖံးအသုမ့ၢ်မၤဝဲဒၣ် ဒ်သိးလၢ KTLA လၢသုးခိၣ်စီၤနဒါဒုးအိၣ်ထီၣ်ဝဲဒၣ်တဖုအံၤန့ၣ်ဒီး ပတၢ်ဖံးတၢ်မၤန့ၣ် အဝံၤလၢတထးလံ. အခဲအံၤန့ၣ် လၢပတၢ်ဖံးတၢ်မၤတဝံၤဒံးဘၣ်န့ၣ် ခီဖျိသးလၢ ပနဲၣ်နးလိာ်သး, နၤခီဒီးနနဲၣ်နးယၤ, ယၤခီဒီးယကွၢ်တိၢ်နၤ, အဃိန့ၣ်ဒီး ပတၢ်ဖံးတၢ်မၤအံၤ စ့ယဲအကဝံၤလဲၣ်. နၤခီဒီးလၢနလီၢ်နကျဲနမၤ, ယၤဒီးလၢယလီၢ်ယကျဲနမၤ, PC ဒီး PC လၢအလီၢ်အကျဲ PC မၤ, DKBA ကျိၣ်ထူဘီဒီးလၢ DKBA ကျိၣ်ထူဘီအလီၢ်အကျဲတမၤ, သုးခိးကီၢ်ဆၢ BGF လၢသုးခိးကီၢ်ဆၢ BGF အလီၢ်အကျဲဒီး သုးခိးကီၢ်ဆၢ BGF မၤ, နလီၢ်နကျဲနမၤ ယလီၢ်ယကျဲယမၤ, ဒီးတုၤလၢပတၢ်ဖံးတၢ်မၤဝံၤဘျီဒုလၢ ပကတၢၣ်ဖီတၢၣ်ဖီလိာ်သးနီတဘျီဒီး ပကအိၣ်မူဂ့ၤဒ်လဲၣ်, ပကအိၣ်ဝဲဒၣ်လီၤပျံၤဖျါပာ်ဒ်အံၤလီၤဧါ. မ့တမ့ၢ်ဘၣ်ဃီဒီး ပကပာ်ဖှိၣ်ထီၣ်က့ၤသး ပကကဲက့ၤတၢ်တမံၤဃီတခါဃီဧါ. အဝဲအံၤပတၢ်ဖံးတၢ်မၤဒီး ပတမၤဘၣ်နီတမံၤမံၤဒီး အိၣ်ဖဲန့ၣ်ပနဲၣ်နးလိာ်သး, နထံၣ်ယၤတၢ်ကမၣ် ယထံၣ်နၤတၢ်ကမၣ် ဒ်သိးလၢနမၤန့ၣ်တဂ့ၤဘၣ် ဒ်သိးလၢနမၤန့ၣ် ယထံၣ်ကၠိဒီးတဂ့ၤက့ဘၣ်. အိၣ်ခဲန့ၣ်ပန့ၣ်နာ်လီၤသး ဖဲဖဲအံၤလီၤဘျီဒီး ပတၢ်ဖံးတၢ်မၤန့ၣ် စ့ယဲၢ်အကဝံၤလဲၣ်. ပခိၣ်ပနၢ်သ့ၣ်ကိးဂၤဒဲး နသုဆိကမိၣ်ကွၢ်သ့ၣ်, နသုကဲခိၣ်ကဲနၢ်သ့ၣ်မတၤတဖၣ်န့ၣ် ပကကွဲးနီၣ်မၤနီၣ်မၤဃါဂၤ နသုစုလီၢ်ခီၣ်ခိၣ် နသုတၢ်ဖံးတၢ်မၤ နသုတၢ်လဲၤကျဲန့ၣ် လၢအဂ့ၤအဝါန့ၣ် အိၣ်မနုၤလဲၣ်. နသုဆိကမိၣ်ကွၢ်သ့ၣ်အီၤ, ကညီဖိ ပိာ်ဖိစီၤဖိ ပှၤလၢဟဲထီၣ်ဒိကနၣ်ဘၣ်ယတၢ်ဂီၤမူ EP တ EP န့ၣ်ဒီး နသုဆိကမိၣ်ကွၢ်သ့ၣ်အီၤ, တၢ်လၢပခိၣ်ပနၢ်သ့ၣ်မတၤတဖၣ်အံၤန့ၣ် ပကကွဲးနီၣ်ဃာ်အသုတၢ်စံၣ်စိၤတဲစိၤ လၢအဂ့ၤအဝါ လၢအမုာ်အယုၢ် လၢအမ့ၢ်အတီန့ၣ် ပကကွဲးနီၣ်မၤဃါဘၣ်ဒ်လဲၣ်. နသုပာ်သူၣ်ပာ်သးကွၢ်, နသုဆိကမိၣ်မ့ၢ်ဘၣ်န့ၣ်ဒီး နသုဟဲတဲကျၢၤယၤက့ၤ. အဃိန့ၣ်ဒီး တၢ်လၢယကတဲ ဒုးသ့ၣ်ညါဒုးနၢ်ဟူန့ၢ်နသုန့ၣ် မ့ၢ်ဝဲဒၣ်တၢ်သ့ၣ်မတၤတဖၣ်အံၤန့ၣ်လီၤ. လီၢ်ခံကတၢၢ်န့ၣ်ဒီး သးပ့ၤနီၣ်ဆီၣ်ထံဆး သးပ့ၤနီၣ်ဆီၣ်နီၤလီၤ, ဟ့ၣ်န့ၢ်ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်, ပှၤလၢအတသ့ၣ်ညါဝဲဒၣ်ဒံးဘၣ်သ့ၣ်မတၤတဖၣ်, ဒ်သိးလၢအသုကသ့ၣ်ညါဘၣ်ဝဲဒၣ်, ဒ်သိးလၢအသုကနၢ်ဟူဘၣ်ဝဲဒၣ်, ဒ်သိးလၢနသုနၢ်ဟူဘၣ်အဂီၢ်အသိးန့ၣ် သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. မ့ၢ်ဝံၤဘျီန့ၣ်ဒီး တၢ်လၢအရ့ဒိၣ်ကတၢၢ်တမံၤခီန့ၣ် ယမ့ၢ်ပာ်ဖျါထီၣ်တၢ်ဂီၤမူလၢအသီအသီ, ယမ့ၢ်ဆွံလီၤတၢ်ဂီၤမူလၢအသီအသီ, ဒ်သိးလၢနသုကထံၣ်ဘၣ်, ဒ်သိးလၢနသုတပျၢ်ဘၣ်အဂီၢ်အသိးန့ၣ် သးပ့ၤနီၣ်ဆီၣ်လူၤပျၢ်ဟ့ၣ်န့ၢ်ဘၣ်လၢယၤတက့ၢ်. တၢ်ကုၢ်ကုၢ် channel, channel တခါအံၤန့ၣ် OK လီၢ်ခံကတၢၢ်န့ၣ်ဒီး စံးဘျုးစံးဖှိၣ်ဘၣ် ဆၢဂ့ၤဆၢဝါဘၣ် မိၢ်ပၢ်ဖံဖုတံၤတံၤယၤယၤ, ခိၣ်နၢ်သရၣ်သမါပုၢ်ဝဲၢ်နီၢ်ကၠီ, ကညီဖိပိာ်ဖိစီၤဖိ, ယပှၤကလုာ်သ့ၣ်ခဲလၢာ် အိၣ်လၢထံလီၢ်ကီၢ်ပူၤ, အိၣ်လၢထံဆၢကီၢ်ဆၢ, အိၣ်လၢကီၢ်ကၠီၣ်တဲၣ်အပူၤ, အိၣ်လၢထံချၢကီၢ်ချၢ, အိၣ်သကုၤဆးဒးဟီၣ်ခိၣ်ချၢအံၤ, ဒီးမ်တကပှဲၤတၢ်သးခု ကကပှဲၤထီဘိ, ဆၢလၢအဂ့ၤထီဘိဒီး ကပူၤဖျဲးဒီး တၢ်အၢတၢ်သီ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ် တၢ်ဆူးတၢ်ဆါ မၤကဲအီၣ်ကိးဒ်နီၢ်ဂၤဒဲးလၢတက့ၢ်န့ၣ်ဒီး မ့ၢ်ယတၢ်ဆၢဂ့ၤလၢနသုဂီၢ်န့ၣ်လီၤ. တၢ်ဘျုးလီၤ. ထံၣ်လိာ်သးတၢ်ဂီၤမူလၢအသီနီၣ်တအံၤဖံဒီး